သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ March ထီၣ် 4 သီ, ဒီးပကမၤလိသကိးလံာ်မၤတၢ်အဆၢဒိၣ် 4 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မ့ၢ်နဘျုးနဖှိၣ်တလီၤတူာ်လီၤကာ်ဘၣ်လၢပဂီၢ်အဃိသတးဒီး ပပၢၢ်ထီၣ်လၢဂီၤအိၣ်ဒီးနတၢ်ဆိၣ်ဂ့ၤဆိၣ်ဝါအသီသ့ၣ်တဖၣ်, ဒီးပမုၢ်နံၤဒီတနံၤညါလၢာ်ကွံာ်လၢနဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါတသီဘၣ်တသီဒီးတၢ်ဘျုးလီၤ. ဒီးကတီၢ်ဒီးနၣ်ရံၣ်စ့ၢ်ကီးန့ၣ် ပသုးဘူးဃီၤသးဆူယွၤအဂီၢ်ထံးမဲာ်ညါ, ဒီးပကဒိကနၣ်ကစၢ်အကလုၢ် မၤလိကစၢ်အကလုၢ်ကထါ, န့ၢ်ဘၣ်သးအတၢ်ဂံၢ်တၢ်ဘါ ဘူၣ်ထီၣ်ဘါထီၣ်နၤ စံးထီၣ်ပတြၢၤမၤလၤမၤကပီၤနၤခီဖျိ နကလုၢ်နကထါတၢ်မ့ၢ်တၢ်တီသ့ၣ်တဖၣ်အဃိသတးဒီးတၢ်ဘျုးလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤလၢအကတီၢ်ဒီးနၣ်ရံၣ်အံၤ, လၢနဖိခွါယ့ၣ်ၡူးခရံာ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်မၤတၢ်အဆၢဒိၣ် 4 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တၢ်ကွၢ်ဆၢၣ်မဲာ်ထီဒုၣ်ဒါ လၢပှဲၤသးစီဆှံအိၣ်ဖျါ, ဒီးပမၤလိအသိးလီၤ. လံာ်မၤတၢ်န့ၣ်အိၣ်ဒီး တၢ်သးခုကစီၣ်အတၢ်ကွၢ်ဆၢၣ်မဲာ် အတၢ်ဘၣ်ဂံာ်ဂူာ် အတၢ်ထီဒုၣ်ထီဒါသ့ၣ်တဖၣ်, ဒီးခဲအံၤန့ၣ်ယၢၤထီၣ်ဝဲလီၤ. အဃိသတးန့ၣ်ဒီး ပတဲလၢတၢ်ကွၢ်ဆၢၣ်မဲာ်ထီဒုၣ်ဒါ လၢပှဲၤသးစီဆှံအိၣ်ဖျါန့ၣ်လီၤ. အဝဲအဆၢဒိၣ်ဝဲအံၤန့ၣ်မ့ၢ်ဝဲဒၣ် The ministry of filling with the Holy Spirit, တၢ်လၢပှဲၤဒီးသးစီဆှံအတၢ်မၤ မ့ၢ်တၢ်ဒ်လဲၣ်အံၤန့ၣ် အဝဲအိၣ်ဖျါထီၣ်ဝဲဖဲန့ၣ်လီၤ. ခီပညီန့ၣ်န့ၣ် ပှၤတၢ်မၢဖိသ့ၣ်တဖၣ် လၢလံာ်မၤတၢ်အဆၢဒိၣ် 10 န့ၣ်န့ၣ် လၢပှဲၤဒီးသးစီဆှံ, ဒီးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အိၣ်ဖျါထီၣ်တတီၤဘၣ်တတီၤ, ဒီးလံာ်မၤတၢ်အဆၢဒိၣ် 3 န့ၣ်န့ၣ် ပှၤလၢအခီၣ်ဟးဂီၤလၢအမိၢ်အပၢပလံၤဂဲၤဆၢထၢၣ်ဟးထီၣ်ဝဲ, ဒီးလံာ်မၤတၢ်အဆၢဒိၣ် 4 စ့ၢ်ကီးန့ၣ် ပိာ်ထွဲထီၣ်ဒၣ် ပှၤလၢအခီၣ်ဟးဂီၤတဂၤဘျါက့ၤဝဲအဂ့ၢ်လီၤ. ဘၣ်ဆၣ်က့န့ၣ်ဒီး တၢ်လၢအထီဒုၣ်ထီဒါသ့ၣ်တဖၣ် အိၣ်ထီၣ်အသးဒ်လဲၣ်ဒ်လဲၣ်န့ၣ် အိၣ်ဖျါထီၣ်ဝဲလီၤ. လံာ်စီဆှံတၢ်ကလုၢ်ထူအံၤန့ၣ်မ့ၢ်ဝဲဒၣ်ဖဲအဆၢဖိ 8 န့ၣ်စံးဝဲဒၣ်, တုၤနုၤတစု စီၤပ့းတရူးလၢထီၣ်ပှဲၤဒီးသးစီဆှံဒီးစံးဘၣ်အီၤ, ပှၤဂီၢ်မုၢ်အပဒိၣ်ပပှၢ်ဒီးသူၣ်က့သးပှၢ်သ့ၣ်ဧၢ, တၢ်မၤအဂ့ၤတမံၤလၢအဘၣ် ပှၤအက့အကွဲၢ်တဂၤလၢအဘျါက့ၤဝဲဒ်လဲၣ်ဒ်လဲၣ်အဂ့ၢ်န့ၣ် ပမ့ၢ်ဘၣ်တၢ်သမံသမိးကွၢ်လၢမုၢ်မဆါတနံၤအံၤဒီး, အဝဲန့ၣ်ဆူမဲာ်ညါစံးဝဲဒၣ်, ဒီးအုၣ်သးလၢကစၢ်ယ့ၣ်ၡူးခရံာ်အဂ့ၢ်လီၤ. ဒီးဖဲန့ၣ်အဲၣ်ဒိးပာ်ဖျါန့ၣ်မ့ၢ်ဒၣ် စီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံန့ၣ်လီၤ. ဒီးတၢ်ကလုၢ်ထူလၢခံတတီၤန့ၣ်မ့ၢ်ဝဲဒၣ်ဖဲအဆၢဖိ 31 လီၤ. စံးဝဲဒၣ်, ဒီးဘါထုကဖၣ်တၢ်အဖၢမုၢ်ဒီးတၢ်အိၣ်ဖှိၣ်ရိဖှိၣ်အလီၢ်န့ၣ် ဟူးဝးဝဲဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံဒီးစံၣ်တဲၤတဲလီၤယွၤအကလုၢ်ကထါလၢအသးခူတလ့ၢ်လီၤ. အဃိသတးတၢ်လၢထီၣ်ပှဲၤထီၣ်ဒီးသးစီဆှံန့ၣ်န့ၣ် မ့ၢ်ဝဲဒၣ်တၢ်အုၣ်သးထီဒါက့ၤ ပဒိၣ်ပပှၢ်စီၤလိၤစီၤပၤသ့ၣ်တဖၣ်အတၢ်ပာ်ဒ့ၣ်ပာ်ကမၣ်, ဒီးတၢ်လၢပှဲၤဒီးသးစီဆှံန့ၣ်န့ၣ် မ့ၢ်တၢ်အုၣ်သးလၢကစၢ်ယွၤအဂ့ၢ်လၢသးခူတလ့ၢ်အပူၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပမ့ၢ်မၤတၢ်တမံၤဂ့ၤတမံၤဂ့ၤဒီး အခီပညီန့ၣ်န့ၣ် နတိၢ်နစ့အိၣ်စရီဧါ, အခီပညီန့ၣ်န့ၣ် နကမၣ်နတၢ်ကူၣ်ဘၣ်ကူၣ်သ့အိၣ်စရီဧါ, နတၢ်လဲၤခီဖျိ work experience အိၣ်စရီဧါ, န certificate သ့ၣ်တဖၣ်အိၣ်စရီဧါ. အဃိသတးန့ၣ်ဒီး ဖဲလံာ်မၤတၢ်အဆၢဒိၣ် 4 ဒ်ဒီး အဝဲန့ၣ်န့ၣ် တၢ်လၢအလၢပှဲၤဒီးသးစီဆှံန့ၣ်န့ၣ် ကမၤလၢပှဲၤက့ၤ တၢ်လိၣ်အဂုၤအဂၤသ့ၣ်တဖၣ်ခဲလၢာ်ခဲဆ့အံၤန့ၣ်လီၤ. အဃိသတးန့ၣ်ဒီး ဖဲပမ့ၢ်မၤလိကွၢ်တၢ်မၤလိတၢတမံၤအံၤန့ၣ်န့ၣ် တၢ်လၢပှဲၤဒီးသးစီဆှံန့ၣ် ဒုးထံၣ်ပှၤအါဂၤ လၢကစူၢ်က့ၤနာ်က့ၤကစၢ်ယွၤအံၤန့ၣ်လီၤ. အဆၢဖိ 1 ဒီးပလၢအဆၢဖိ 3 န့ၣ်န့ၣ် အဝဲန့ၣ်ပာ်ဖျါထီၣ်ဒၣ်လၢ ပှၤဂီၢ်မုၢ်သ့ၣ်တဖၣ်, ဒီးစံးဘၣ်တဲဘၣ်ပှၤဂီၢ်မုၢ်အဖၢမုၢ်ဒီးပှၤလုၢ်တၢ်အဒိၣ်ဒီးပှၤလုၢ်တၢ်လုၢ်ဟံၣ်, အခီပညီန့ၣ် မၤကပှၤဘျါက့ၤတဂၤ, ပှၤဘျါက့ၤတဂၤဒီးအဝဲအံၤန့ၣ်န့ၣ် အိၣ်ဒီးတၢ်တၢထီၣ်တၢလီၤ လၢပှၤဂီၢ်မုၢ်ဆၢန့ၣ်ဟဲဝဲ, ဒီးဒ်န့ၣ်အသိး အဃိသတးန့ၣ်န့ၣ်ဒီး အခဲအံၤန့ၣ်န့ၣ် တၢ်လုၢ်ဟံၣ်အသုးဖိအခိၣ်တဂၤ ဒီးပှၤစတူးကဲတဖၣ်, ပှၤစတူးကဲန့ၣ် တမ့ၢ်နာ်ဝဲတၢ်ဂဲၤဆၢထၢၣ်သမူထီၣ်က့ၤ, အဃိသတးန့ၣ်ဒီး အခဲအံၤန့ၣ် အသးကိၢ်ထီၣ်, လၢသိၣ်က့ၤသီက့ၤပှၤဂီၢ်မုၢ်ဒီး မၤဖျါထီၣ်လၢယ့ၣ်ၡူးအပူၤ တၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်လီၤ. အဃိသတး တၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ် မ့ၢ်တၢ်လၢအထီဒါလိာ်သးလိၤလိၤ ဒီးပှၤစတူးကဲ, ဒီးသုးဖိသ့ၣ်တဖၣ်န့ၣ် ဘၣ်မူဘၣ်ဒါလၢတၢ်မုာ်တၢ်ခုၣ်အဂီၢ် ဒီးတၢ်တၢထီၣ်တၢလီၤအသုတအိၣ်တဂ့ၤအဂီၢ်န့ၣ်ဒီး အဝဲန့ၣ်န့ၣ် ဒၢနုာ်ဝဲဒၣ် ပှၤသ့ၣ်တဖၣ်အံၤန့ၣ်လၢဃိာ်ပူၤလီၤ. ဒၢနုာ်ဝဲဒၣ်လၢဃိာ်ပူၤအဃိသတးန့ၣ်ဒီး တုၤတၢ်ကွၢ်ဆၢၣ်မဲာ်အိၣ်ထီၣ်န့ၣ်ဒီး အဝဲအဆၢဖိ 4 န့ၣ်စံးဝဲဒၣ် ဘၣ်ဆၣ်ဒီး ပှၤလၢအနၢ်ဟူတၢ်ကလုၢ်ကထါတဖၣ် နာ်က့ၤဝဲအါဂၤဒီးပိာ်ခွါတၢ်ဂ့ၢ်အိၣ် 5000 ဃၣ်ဃၣ်လီၤ. အဆၢဖိ 1 ပတုၤလၢအဆၢဖိ 4 ဝဲန့ၣ် ပာ်ဖျါထီၣ်လၢ ဒ်တၢ်ထီဒုၣ်ထီဒါအါထီၣ်အသိးန့ၣ် တၢ်စူၢ်တၢ်နာ် ပှၤဂီၢ်မုၢ်လၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အါထီၣ်ဝဲလီၤ. အဃိသတးန့ၣ်ဒီး ပှၤလၢအပှဲၤဒီးသးစီဆှံန့ၣ် တပျံၤတၢ်ထီဒုၣ်ထီဒါဘၣ်. တၢ်ထီဒုၣ်ထီဒါန့ၣ် ကွၢ်ဆၢၣ်မဲာ်ဝဲ, ဒီးလၢတၢ်ဝဲန့ၣ်အပူၤဒီး တၢ်သးခုကစီၣ်န့ၣ် ဒိၣ်ထီၣ်လဲၢ်ထီၣ်ဝဲလီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 5 ဒီးပလၢအဆၢဖိ 12 လီၤ. အဝဲအံၤန့ၣ်န့ၣ် ဒီးလၢမုၢ်ဆ့ၣ်ထီၣ်တနံၤန့ၣ်ဒီး တၢ်မၤအသးလၢပဒိၣ်ပှၤသူၣ်က့သးပှၢ် ပှၤကွဲးလံာ်ဒီးပှၤလုၢ်တၢ်အဒိၣ် စီၤအၤနးဒီးစီၤကၤယၤဘး စီၤယိၤဟၣ်, အဝဲ commentary ဒ်တဲဒၣ် စီၤယိၤဟၣ်တဂၤန့ၣ် တသ့ၣ်ညါ, စီၤအၤနးဒီးစီၤကၤယၤဘးန့ၣ်မ့ၢ်ပှၤလုၢ်တၢ်အဒိၣ်, စီၤကၤယၤဘးန့ၣ်မ့ၢ်အဝဲအမါလီၤ. ဒီးစီၤအလ့းစဒြူဒီးက့ၤပှၤအဘူးအတံၢ်အိၣ်ဖှိၣ်ရိဖှိၣ်လၢယရူၤၡလ့ၣ်ပူၤဒီး ပာ်အသးကံၢ်ပူၤဒီးသံကွၢ်အီၤ, သုမၤတၢ်အံၤလၢမတၤအစိကမီၤလဲၣ်. အဃိသတးန့ၣ်ဒီး ပမၤတၢ်တခါတခါန့ၣ် လိၣ်ဝဲဒၣ်တၢ်စိတၢ်ကမီၤ. အဃိသတးတၢ်နီၤဖးခံအံၤန့ၣ် မနုၤစိကမီၤ, မနုၤစိကမီၤမၤတၢ်, သံကွၢ်ထီၣ်ပဒိၣ်ပပှၢ်, လၢပှဲၤသးစီဆှံပဝဲ ပှၤက့ၤကွဲၢ်ဟးထီၣ်က့ၤကဲ. အဃိသတးန့ၣ် လၢပှဲၤဒီးသးစီဆှံတၢ်မၤ ပှၤတၢ်နာ်က့ၤပကစၢ်သးဘိယ့ၣ်ၡူးခရံာ်အမံၤန့ၣ်န့ၣ်, အဝဲန့ၣ်န့ၣ်မ့ၢ်ဝဲဒၣ် ကစၢ်သးဘိယ့ၣ်ၡူးခရံာ်အမံၤန့ၣ် အိၣ်ဝဲဒီး power လီၤ. အဃိသတးန့ၣ် spiritual authority, spiritual power န့ၣ် အိၣ်ဝဲဒၣ်လၢပကစၢ်သးဘိယ့ၣ်ၡူးခရံာ်အမံၤလီၤ. အဃိသတးန့ၣ် ပှၤလၢအအိၣ်မူလၢသူၣ်ဂ့ၢ်သးကျိၤယဲန့ၣ်န့ၣ် ပာ်ဒိၣ်ပာ်ကဲဒၣ် spiritual authority, spiritual power. အဃိသတးန့ၣ် effective leaders တၢ်လၢ Gerald Clinton န့ၣ် အဝဲတဲဒၣ်လၢ ခိၣ်နၢ်လၢအကဲဘျုးသ့ၣ်တဖၣ်န့ၣ်န့ၣ် ဟ့ၣ်ဃာ်ဝဲဒၣ် spiritual authority သူၣ်ဂ့ၢ်သးကျိၤအတၢ်န့ၢ်စိန့ၢ်ကမီၤ as a primary power base ဒ်တၢ်အခီၣ်တဃၣ်, တၢ်အခီၣ်တဃၣ်အသိးန့ၣ်လီၤ. Spiritual authority သူၣ်ဂ့ၢ်သးကျိၤအတၢ်န့ၢ်စိန့ၢ်ကမီၤန့ၣ် အဝဲမ့ၢ်ဝဲဒၣ် တၢ်အခီၣ်ထံးအခီၣ်တဃၣ် လၢအရ့ဒိၣ်ကတၢၢ်လီၤ. တၢ်ဂၤဖးသ့ၣ်တဖၣ် မ့ၢ်တအိၣ်ခဲလၢာ်ခဲဆ့ တၢ်ဝဲမ့ၢ်အိၣ်န့ၣ် အဝဲန့ၣ် နတၢ်အိၣ်မူန့ၣ်ကျၢၤလီၤ. အဃိသတးန့ၣ်န့ၣ်ဒီး အဝဲသ့ၣ်အိၣ်ဒီးသးစီဆှံအစိကမီၤ, အဃိသတးန့ၣ်ဒီး လၢၢ် အဝဲန့ၣ် လၢခံန့ၣ် စီၤပ့းတရူးစံၣ်တဲၤတဲလီၤတၢ်လၢပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်လၢၢ် လၢပှၤသူၣ်ဟံၣ်တဖၣ် တပာ်လၢတၢ်နီတမံၤဘၣ်, ဘၣ်ဆၣ်ဒီးကဲထီၣ်လၢလၢၢ်သနၢၣ်အခိၣ်လီၤ. ဒီးစီၤပ့းတရူးတဲဒၣ်လၢ တၢ်လၢအကုၢ်က့ၤခီၣ်က့ၤပှၤန့ၣ်တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံၤအဂုၤအဂၤ လၢပှၤကညီအကျါမ့ၢ် လူၤမူခိၣ်အဖီလာ်မ့ၢ် တၢ်ဟ့ၣ်ဘၣ်ဝဲဘၣ်, တၢ်တဟ့ၣ်ဘၣ်ဝဲဘၣ်လၢပကတုၤလၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. အဃိသတးန့ၣ် ထဲပကစၢ်သးဘိယ့ၣ်ၡူးခရံာ်အမံၤန့ၣ် အိၣ်ဒီးတၢ်စိတၢ်ကမီၤအလၢအပှဲၤလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် ခရံာ်မ့ၢ်စံၣ်တဲၤတစံၣ်တဲၤ, အဃိသတးန့ၣ်န့ၣ်ဒီး ပှၤလုၢ်တၢ်အဒိၣ် ပှၤသူၣ်က့သးပှၢ်သ့ၣ်တဖၣ်တဲဒၣ် သုတဘၣ်စံၣ်တဲၤတဲလီၤတၢ်လၢပကစၢ်သးဘိယ့ၣ်ၡူးခရံာ်အမံၤအပူၤဘၣ်. အဃိသတးန့ၣ်ဒီး အဝဲသ့ၣ်န့ၣ်တဲဒၣ်လၢပကစၢ်သးဘိယွၤအမံၤ ပကစံၣ်တဲၤပတစံၣ်တဲၤန့ၣ် အဝဲန့ၣ်န့ၣ် ပဒိကနၣ်သုကလုၢ်အါန့ၣ် ပဒိကနၣ်ယွၤအကလုၢ်လၢယွၤအမဲာ်ညါ မ့ၢ်အတီတတီလဲၣ်န့ၣ် စံၣ်ညီၣ်ဒၣ်သုဝဲတက့ၢ်. အဃိသတးန့ၣ်န့ၣ်ဒီး ခရံာ်မ့ၢ်စံၣ်တဲၤတစံၣ်တဲၤ, ပကစံၣ်တဲၤ ပတစံၣ်တဲၤတဲလၢခရံာ်မံၤဧါ, လၢယွၤအမံၤပကမၤပတမၤ, တီလၢတၢ်ကလဲၤစံၣ်တဲၤလီၤ. အခီပညီန့ၣ် တီဝဲဒၣ်လၢ ပှၤကလဲၤစံၣ်တဲၤတဲလီၤတၢ်လၢပကစၢ်သးဘိယ့ၣ်ၡူးခရံာ်အမံၤလီၤ. ဘၣ်မနုၤအဃိသတး အဆၢဖိ 21 န့ၣ် စံးဝဲဒၣ်လၢ ဒီးသိၣ်ဃီၣ်အီၤအလီၢ်န့ၣ် တထံၣ်ဘၣ်လၢပှၤဂီၢ်မုၢ်အဃိဒီး ကတိၤအါထီၣ်တၢ်မၤပျံၤဝံၤဒီးပျၢ်အီၤလီၤ. အဂ့ၢ်ဒ်အံၤ, တၢ်မၤအသးအဃိန့ၣ် ပှၤဂီၢ်မုၢ်စံးထီၣ်ပတြၢၤခဲလၢာ်လီၤ. ကသိၣ်ဃီၣ် ကပာ်ဒ့ၣ်ပာ်ကမၣ် အဝဲသ့ၣ်န့ၣ်ပာ်တသ့ဘၣ်. ဘၣ်မနုၤလဲၣ် ပှၤဂီၢ်မုၢ်စ့ၢ်ကီးန့ၣ်န့ၣ် အိၣ်လၢပှၤတၢ်မၢဖိအိၣ်တခီလီၤ. အဃိသတးန့ၣ်ဒီး ကတိၤပျံၤဝဲ, မၤပျံၤမၤဖုးအီၤဝံၤဒီးပျၢ်ဝဲလီၤ. ပှၤဂီၢ်မုၢ်စံးထီၣ်ပတြၢၤယွၤခဲလၢာ်လီၤ. အဂ့ၢ်ဒ်အံၤ, ပှၤလၢအဆါတဂၤန့ၣ်န့ၣ် အသးအိၣ်ဝဲဒၣ် အက့အကွဲၢ်တဂၤန့ၣ်န့ၣ် အသးအိၣ်ဝဲဒၣ်အနံၣ် 40 အဘျဲၣ်လီၤ. အဃိသတးန့ၣ်န့ၣ်ဒီး ပှၤဂီၢ်မုၢ်ဆၢထံၣ်တၢ်လီၤလး သူၣ်ခုသးခု, ပှၤလၢအဘျါက့ၤ တဘျီဃီဒီးအိၣ်ဆူၣ်အိၣ်ချ့ထီၣ်က့ၤ, လဲၤတဘျီဃီဒီးဘူၣ်ထီၣ်ဘါယွၤ စံးထီၣ်ပတြၢၤကစၢ်ယွၤလၢတၢ်လုၢ်ဟံၣ်, ဒီးပှၤဂီၢ်မုၢ်သူၣ်ခုသးခု သူၣ်ပိၢ်သးဝး လၢန့ၣ်အီၤန့ၣ် ပှၤအဲၣ်ဒိးပာ်ဒံးပာ်ကမၣ်အလိၤ, ပာ်ဒံးပာ်ကမၣ်သိၣ်ဃီၣ်ဝဲတသ့ဘၣ်. အဃိသတးန့ၣ်ဒီး ခရံာ်မံၤလဲၤစံၣ်တဲၤတစံၣ်တဲၤ, ခရံာ်မံၤစံၣ်တဲၤတစံၣ်တဲၤ, တီလၢတၢ်ကလဲၤစံၣ်တဲၤလီၤ. အဃိသတးန့ၣ်န့ၣ်ဒီး ပအိၣ်မူန့ၣ်န့ၣ် ပကအိၣ်မူလၢကစၢ်ခရံာ်အဂီၢ်ဧါ, ပကအိၣ်မူလၢတၢ်ဂၤအဂီၢ်ဧါ, တၢ်ထူးတၢ်တီၤအဂီၢ်ဧါ, တၢ်လၤတၢ်ကပီၤအဂီၢ်ဧါ, တၢ်စိတၢ်ကမီၤအဂီၢ်ဧါ, တၢ်ဘီၣ်ထီၣ်ညီထီၣ်အဂီၢ်ဧါ, တၢ်လၢပကအိၣ်မူအဂ့ၤကတၢၢ်န့ၣ်မနုၤလဲၣ်. အဝဲအံၤန့ၣ် ပကဘၣ်အိၣ်မူဒၣ်လၢခရံာ်အဂီၢ်လီၤ. တၢ်မၤလၢလွံၢ်မံၤတမံၤအံၤန့ၣ်န့ၣ် အဝဲသ့ၣ်တဖၣ်န့ၣ် ပူၤဖျဲးဝဲ, ထူၣ်ဖျဲးထီၣ်ဝဲဒၣ်လၢပှၤတၢ်စၢဃာ်ဝံၤန့ၣ်ဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်ထုကဖၣ်လီၤ. ဒီးအဝဲသ့ၣ်ထူၣ်ဖျဲးဝံၤဒီး က့ၤဆူအပှၤဒၣ်ဝဲအအိၣ်, ဒီးဖဲဒၣ်ပှၤလုၢ်တၢ်အခိၣ်ဒီးပှၤကွဲးလံာ် ပှၤသူၣ်က့သးပှၢ်စံးဝဲ, အဝဲစံၣ်တဲၤတဲလီၤက့ၤဝဲလီၤ. တုၤအဝဲသ့ၣ်နၢ်ဟူဝဲဒီးဘါထုကဖၣ်ယွၤလၢအသးတဖျၢၣ်ဃီဒီးစံးဝဲဒၣ်, ကစၢ်ဧၢ, နဲဒၣ်အံၤနမ့ၢ်ယွၤလၢအတ့လီၤမူခိၣ်ဟီၣ်ခိၣ်ဒီးပီၣ်လဲၣ် ဒီးတၢ်အိၣ်လၢအပူၤခဲလၢာ်လီၤ. အဃိသတးန့ၣ်န့ၣ်ဒီး ပမ့ၢ်တသ့ၣ်ညါကစၢ်ယွၤဒ်အမ့ၢ်စီၤအၤဘြၤဟၣ်, စီၤအံၤစဲး, စီၤယၤကိာ်အကစၢ်ဘၣ်ဆၣ်က့န့ၣ်ဒီး ပသ့ၣ်ညါကစၢ်ယွၤဒ်ကစၢ်ယွၤလၢအတ့လီၤမူခိၣ်ဟီၣ်ခိၣ်ဒီးတၢ်ဘၣ်တ့ခဲလၢာ်ကစၢ်, ကစၢ်ထံကျိကစၢ်, ပီၣ်လဲၣ်ပီၣ်တြီၤကစၢ်, ဒီးတၢ်ဘၣ်တ့ခဲလၢာ်အကစၢ်အံၤန့ၣ် အဝဲမ့ၢ်တၢ်လၢတၢ်ပှဲၤလီၤ. ဒီးပကဘူၣ်ထီၣ်ဘါထီၣ်ကစၢ်ယွၤဝဲအံၤန့ၣ်, အဃိသတးန့ၣ်န့ၣ်ဒီး နမ့ၢ်ကစၢ်ယွၤလၢအတ့လီၤတၢ်ခဲလၢာ်လီၤ. ဘၣ်ဆၣ်သနာ်က့အီၤန့ၣ်ဒီး အဝဲစံးယဲဒၣ်စီၤဒၤဝံး, စံးထီၣ်ပတြၢၤ 10 အဆၢဖိ 1 ပလၢ 20 န့ၣ် စံးဒၣ် ဘၣ်မနုၤလၢ ကစၢ်ယွၤတ့လီၤပာ်လီၤတၢ်ခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ် ဘၣ်မနုၤအဃိသတးဒီး ပှၤကလုာ်သ့ၣ်တဖၣ်အံၤန့ၣ် တသ့ၣ်ညါက့ၤကစၢ်ယွၤကူၣ်ထီၣ်ဖးလီၤတၢ်, အဝဲန့ၣ်န့ၣ် နစံးလၢနခ့နပှၤစီၤဒၤဝံးအထးခိၣ် ဘၣ်မနုၤလၢပှၤကလုာ်တဖၣ်ကလၢ်ထီၣ်, ဒီးပှၤဂီၢ်မုၢ်တဖၣ်ကူၣ်ထီၣ်ဖးလီၤတၢ်ကလီကလီလဲၣ်. ဟီၣ်ခိၣ်စီၤပၤတဖၣ်ပာ်ဆၢထၢၣ်အသးဒီးပဒိၣ်ပပှၢ်တဖၣ် အိၣ်ဖှိၣ်ရိဖှိၣ်တပူၤဃီထီဒါယွၤဒီးအခရံာ်န့ၣ်လီၤ. ထီဒါက့ၤတၢ်ဘၣ်တ့အကစၢ် အဃိသတးန့ၣ်ဒီးလၢညါကီးတဲလီၤ, ပမ့ၢ်တဲလၢ ဒီမြေဟာ ငါတို့မြေ န့ၣ် ပှၤဖးစၢ်ကအဲၣ်ဒိးတဲလီၤ, ဒီမြေဟာ ငါတို့မြေ, ပှၤနမ့ၢ်တဲလၢ ဒီအစိုးရမှာ ငါ့အစိုးရ န့ၣ် ပှၤဂၤဖးစၢ်ကအဲၣ်ဒိးတဲ ဒီအစိုးရမှာ ငါ့အစိုးရ လီၤ. ဒီမိုကရေစီမှာ ငါ့ policy ဒ်န့ၣ်အသိးသ့ၣ်တဖၣ်အိၣ်, အခီပညီန့ၣ် ပှၤစၢ်ကတဲလီၤ တၢ်သိၣ်တၢ်သီန့ၣ် အဝဲသ့ၣ်အ policy လီၤ. ဒ်လဲၣ်ဒ်လဲၣ်ဂ့ၤအီၤန့ၣ် ပှၤကလုာ်တဖၣ်န့ၣ်ကလၢ်ထီၣ်, ပှၤဂီၢ်မုၢ်တဖၣ်န့ၣ် ကူၣ်ထီၣ်ဖးလီၤတၢ်ကလီကလီ, နအိၣ်ဖှိၣ်ရိဖှိၣ် နဘှီလီၤန့ၢ်ပံၤဒီး နထုးတၢ်သိၣ်တၢ်သီ နဆ့ၣ်နီၤအိၣ်တကလုာ်နၤတဘျီဃီ နအီၣ်သကိးအီသကိး လၢာ်ဘူၣ်လၢာ်စ့အါက့ၤလီၤ ထံကီၢ်အဂီၢ်တၢ်မနုၤဂ့ၤလဲၣ်, အိၣ်ဒၣ်တၢ်ဒုးတၢ်ယၤ တၢ်သံတၢ်ပှၢ် တၢ်ဃ့ၢ်မှံဟးဖျိးသ့ၣ်တဖၣ်အိၣ်ထီၣ်. အဃိသတးန့ၣ်ဒီး လၢလံာ်ထါစံးထီၣ်ပတြၢၤ စီၤဒၤဝံးစံးဝဲဒၣ် ပှၤကလုာ်တဖၣ်ကလၢ်ထီၣ်, ပှၤဂီၢ်မုၢ်တဖၣ်ကူၣ်ထီၣ်ဖးလီၤတၢ်ကလီကလီ, တၢ်ဝဲဆၢန့ၣ်အိၣ်ဒၣ်တၢ်ကလီကလီ, ထံကီၢ်အတၢ်သိၣ်တၢ်သီန့ၣ် နလဲၤထဲလဲၣ်ထဲလဲၣ်ဂ့ၤန့ၣ် တဂ့ၤထဲဒီးကစၢ်သးဘိယ့ၣ်ၡူးခရံာ်တၢ်သိၣ် အဲၣ်ယွၤနကစၢ် လၢနသုးကအဲၣ်ပှၤလၢနဃၢၤ, တၢ်ဝဲန့ၣ်မ့ၢ်ဒၣ်တၢ်, တၢ်ဝဲန့ၣ်နမ့ၢ်တထံၣ်ဝဲန့ၣ် နလဲၤမၤလီၤတၢ်သိၣ်တၢ်သီတဝၢ် နဆိကမိၣ်နအိၣ်ဖှိၣ်အနံၣ် 1000, အလါ 1000, အနံၣ် 1000 စ့ၢ်မး နထုးလီၤနတၢ်သိၣ်တၢ်, တၢ်သိၣ်တၢ်သီတမ့ၢ်တၢ်ဂၢၢ်တၢ်ကျၢၤနီတမံၤဘၣ်လီၤ. အဃိသတးန့ၣ်န့ၣ် စီၤဒၤဝံးတဲဒၣ်လၢ ပှၤကလုာ်တဖၣ်ကလၢ်ထီၣ်, အဝဲသ့ၣ်အတၢ်လဲၤခီဖျိအိၣ်လံ, ပဒိၣ်ပပှၢ်စီၤလိၤစီၤပၤ တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ် အိၣ်ဖှိၣ်ရိဖှိၣ် မၤသကိး မၤသကိး အိၣ်ဒၣ်ထီဒါက့ၤ အဝဲသ့ၣ်တဖၣ် အတၢ်သးခုကစီၣ် အတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး တဲဝဲ အဂ့ၢ်ဒ်အံၤ, စီၤဟ့းရိာ်ဒီးစီၤပီတံၤပံလး ဒီးပှၤကလုာ်တဖၣ်ဒီးအံၣ်စရ့လးဖိသ့ၣ်တဖၣ်န့ၣ် အိၣ်ဖှိၣ်ရိဖှိၣ်ဝဲတနီၤလၢဝ့ၢ်တဖျၢၣ်အံၤအပူၤ ထီဒါနဃ့ပှၤလၢနဖှူအီၤယ့ၣ်ၡူးန့ၣ်လီၤ. ဒ်သိးနကမၤအီၤဖဲဒၣ်နစု ဒီးနတၢ်စံၣ်ညီၣ်ပာ်လၢအကမၤဝဲတဖၣ်လီၤ. အဃိသတးန့ၣ်ဒီး တၢ်ဟ့ၣ်ဒၣ်အခွဲးထဲလၢအဝဲသ့ၣ်တၢ်လၢအမၤဝဲသ့လီၤ. တၢ်အဂၤဖးယီၤတမ့ၢ်တၢ်နီတမံၤဘၣ်. ဒီးနတၢ်ကူၣ်စံၣ်ညီၣ်ပာ်လၢအဝဲသ့ၣ်ကမၤတဖၣ်န့ၣ်လီၤ. ခဲကနံၣ်အံၤကစၢ်ဧၢ, အဝဲသ့ၣ်အတၢ်ကတိၤမၤပျံၤန့ၣ်ကွၢ်တက့ၢ်. မ့ၢ်နယူာ်ထီၣ်နစုဒ်သိးနကမၤဘျါက့ၤတၢ်ဆူးတၢ်ဆါဒီး ဒုးမၤတၢ်ပနီၣ်လီၤလး ဒီးတၢ်လီၤနခ့ပှၤစီဆှံယ့ၣ်ၡူးခရံာ်အမံၤသတးဒီး ဒုးစံၣ်တဲၤတဲလီၤနခ့နပှၤလၢနကလုၢ်ကထါအိၣ်ဒီးအသးခွံတလ့ၤတက့ၢ်. ဒီးဘါထုကဖၣ်တၢ်ဝံဒီးတၢ်အိၣ်ဖှိၣ်အလီၢ်န့ၣ် ဃုဝးဝဲပှၤခဲလၢာ်လၢထီၣ်ပှဲၤဒီးသးစီဆှံ, ဒီးအဃိသတးန့ၣ်န့ၣ်ဒီး အဝဲသ့ၣ်အံၤန့ၣ်န့ၣ် ထူၣ်ဖျဲးဝံၤဒီးတပျံၤတၢ်, မ့ၢ်လၢပှဲၤဒီးသးစီဆှံအဃိသတးန့ၣ် မၤလိက့ၤကစၢ်ယွၤအကလုၢ်ကထါ နၢ်ပၢၢ်က့ၤကစၢ်ယွၤအကလုၢ်ကထါဒီး ဃ့ဝဲဒၣ်ဒ်သိးဒီးအကစံၣ်တဲၤတဲလီၤတၢ်လၢနခ့နပှၤ အကလုၢ်ကထါဒီးအိၣ်ဒီးအသးခွံတလ့ၤတက့ၢ်. ကစံၣ်တဲၤတဲလီၤနကလုၢ်နကထါဒီးကအိၣ်ဒီးအသးခွံတလ့ၤ အဝဲဒၣ် အဝဲသ့ၣ်ဃ့ကဒီးတၢ်ဒ်န့ၣ်အသိးအံၤန့ၣ်လီၤ. အဃိသတးန့ၣ်ဒီး ထူၣ်ဖျဲးဝံၤ သးစီဆှံလဲၤဒီးအဝဲသ့ၣ်တဖၣ်န့ၣ် စံၣ်တဲၤတဲလီၤတၢ်န့ၣ်လီၤ. တၢ်မၤလိယဲၢ်မံၤတမံၤအံၤန့ၣ်မ့ၢ်ဝဲဒၣ် ပှၤတၢ်မၢဖိစိမိၤဒိၣ် တၢ်ဘျုး ပှၤခဲလၢာ် ပှၤတၢ်မၢဖိအုၣ်အသး တၢ်ဘျုးပှၤခဲလၢာ်န့ၣ်မး, အခီပညီန့ၣ် ပှၤတၢ်မၢဖိသ့ၣ်တဖၣ်န့ၣ် အိၣ်ဒီးတၢ်အုၣ်အသးလီၤလိၢ်လီၤလးအဃိသတးန့ၣ်န့ၣ်ဒီး ပှၤတဆဲန့ၣ် ပာ်ဖှိၣ်ထီၣ်က့ၤအတၢ်ထူးတၢ်တီၤအတၢ်လၢအဟံၣ်အဃီဆဲန့ၣ် ဆါကွံာ်ဝဲဒီးဟဲပာ်ဖှိၣ်ဝဲ, ဒီးပှၤလၢ ပှၤခဲလၢာ်ဒိးန့ၢ်ဘၣ်တၢ်အီၣ်တၢ်အီ, ဒီးပှၤလၢတၢ်လိၣ်ဒီးအီၤန့ၣ်တအိၣ်ဘၣ်ဒီး ပှၤခဲလၢာ်န့ၣ်န့ၣ် မၤန့ၢ်တၢ်လၢအလိၣ်အအိၣ်ဝဲတဖၣ်လီၤ. အဆၢဖိ 33 န့ၣ် စံးဝဲဒၣ် ပှၤတၢ်မၢဖိအိၣ်ဒီးအစိကမီၤဒိၣ် ဒီးအုၣ်အသးလၢကစၢ်ယွၤဂဲၤဆၢထၢၣ်အဂ့ၢ်ဒီး တၢ်ဘျုးတၢ်ဖှိၣ်ဒိၣ်မး အိၣ်လၢအဝဲသ့ၣ်အလိၤခဲလၢာ်. နမ့ၢ်မၤယွၤအတၢ်သးခုကစီၣ်, နမ့ၢ်စံၣ်တဲၤတဲလီၤတၢ်သးခုကစီၣ်န့ၣ် အဝဲန့ၣ် ယွၤအဘျုးကအိၣ်ဝဲလၢနဂီၢ်လၢလၢပှဲၤပှဲၤလီၤ. အခီပညီန့ၣ် စီၤယိၤသးန့ၣ်န့ၣ် အဝဲအိၣ်ဝဲဒၣ်လၢ အခီပညီန့ၣ် ကီၢ်တဘ့ၣ်လၢတၢ်သၣ်ဝံၤလီၤဒိအိၣ်အလီၢ်, တၢ်သၣ်ဝံၤလီၤဒိအိၣ်အလီၢ် ဒီးဘၣ်ဆၣ်က့န့ၣ် အဝဲဘၣ်တၢ်ဆါကွံာ်အီၤ, ဘၣ်တၢ်ဆါကွံာ်အီၤန့ၣ်န့ၣ် အဝဲအဟံၣ်တအိၣ်ဃီတအိၣ်ဘၣ်, ဘၣ်လဲၣ်အိၣ်လၢ ဘၣ်ဆၣ်နီၢ်ညါပူၤန့ၣ် အတၢ်အဟံၣ်အိၣ်တဖျၢၣ်, အဟံၣ်အိၣ်တဖျၢၣ်. အဃိသတးန့ၣ် မၤကစၢ်ယွၤအတၢ်မၤလၢတၢ်သးတီအပူၤန့ၣ်ဒီး အဝဲန့ၣ်ကစၢ်ယွၤန့ၣ် ကကတဲာ်ကတီၤတၢ်အိၣ်တၢ်ဆိးတၢ်အီၣ်တၢ်အီတၢ်လၢနလီၢ်အိၣ်ခဲလၢာ်န့ၣ်န့ၣ်. အဃိသတးန့ၣ် ပှၤတၢ်မၢဖိစံၣ်တဲၤတဲလီၤတၢ် ပှၤယဲန့ၣ် ဆါလီၤကွံာ်တၢ် ဒီးဘျီခီၣ်န့ၣ်ဆိကမိၣ် ပှၤမ့ၢ်ဆါလီၤကွံာ်ပှၤဟံၣ်ပှၤကလဲၤအိၣ်ဖဲလဲၣ်, တဘၣ်ကိၢ်ဒံး. နမ့ၢ်မၤကစၢ်ယွၤအတၢ်မၤသူၣ်ခုသးခု တၢ်သးခုကစီၣ်အဘီအမုၢ်မ့ၢ်ဒိၣ်ထီၣ်လဲၢ်ထီၣ်န့ၣ် ပှၤလၢအကကွဲးနၤ ပှၤလၢအကမၤဘူၣ်နၤ ပှၤလၢအကဟ့ၣ်နၤ ပှၤလၢအကဒုးဘၣ်ဘျုးဘၣ်ဖှိၣ်နၤ ဆဲန့ၣ်အိၣ်အါမးလီၤ. နမ့ၢ်တဒိးန့ၢ်ဘၣ်တၢ်ဝဲသ့ၣ်တဖၣ်ဒၣ်လဲာ် တၢ်ယီၤဃ့သၢနံၤန့ၣ် စီၤအၤဃၣ်န့ၣ် ကဟဲလုၢ်အီၣ်လုၢ်အီနၤလီၤ. အဃိသတးန့ၣ်ဒီး ပဘၣ်အိၣ်ဒၣ်လၢဒၣ် ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ တၢ်လိၣ်တအိၣ်ဒီးပှၤနီတမံၤဘၣ်အံၤန့ၣ်လီၤ. ဖဲအံၤန့ၣ် အဝဲသ့ၣ်ယၢၤထီၣ်ဝဲဒၣ်စီၤယိၤစ့ၣ် အဆၢဖိ 36 န့ၣ် စံးဝဲဒၣ်လၢမ့ၢ်ပှၤတၢ်မၢဖိ လၢပှၤတၢ်မၢဖိကိးက့ၤအမံၤသီလၢစီၤဘၤနၤဘၤ, အခီပညီမ့ၢ်ပှၤမၤမုာ်တၢ်ဖိ အဝဲန့ၣ်မ့ၢ်ပှၤလ့ၤဝံဖိ ပှၤကြူပူၤဖိ အိၣ်ဒီးအစံာ်ပှဲၤဒီးဆါကွံာ်အီၤဒီးဟဲစိာ်, အဃိသတးန့ၣ် အဝဲမၤတၢ်သးခုကစီၣ်ဒီးတၢ်လၢဟီၣ်ခိၣ်သ့ၣ်တဖၣ်န့ၣ် အဝဲစံးကွံာ်ညိကွံာ်ဝဲခဲလၢာ်ခဲဆ့အံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ်န့ၣ် ပာ်ဖျါပှၤလၢသး the ministry of filling with the Holy Spirit ပှၤလၢအလၢပှဲၤဒီးသးစီဆှံတၢ်ဖံးတၢ်မၤယဲ တၢ်လီၤလးကမၤအသး ပဒိၣ်ပပှၢ်တပျံၤတၢ် ကပူၤလၢပှဲၤဒီးသးစီဆှံ ဒီးကဟ့ၣ်တၢ်ကအုၣ်တၢ် ကလဲၤဆူမဲာ်ညါအါထီၣ်ဒီးဆူမဲာ်ညါန့ၣ် အိၣ်ဒၣ်ဟီၣ်ခိၣ် မုၢ်မဆါတနံၤတၢ်လၢယတဲန့ၣ်န့ၣ် ဟီၣ်ခိၣ်တဘ့ၣ်ကျါန့ၣ် ပှၤထူးပှၤတီၤအိၣ်အါဒံးလီၤ. ကီၢ်ပယီၤဒၣ်လဲာ် million billion ဘၣ်သ့ၣ်သ့ၣ် trillion လီၤကအိၣ်ဒီး ပှၤတဆဲန့ၣ်န့ၣ် မ့ၢ်ဟ့ၣ်လီၤ အတၢ်ဖိတၢ်လံၤ တၢ်လၢအိၣ်ဒီး အခီပညီန့ၣ်န့ၣ် အပူၤ 10 တပူၤဒၣ်လဲာ်န့ၣ် ပှၤကီၢ်ပယီၤဖိန့ၣ် တဖီၣ်လီၤယၢ်လီၤ. အခီန့ၣ် မုၢ်မဆါတနံၤပှၤဖီၣ်လီၤယၢ်လီၤမ့ၢ် ပှၤဂုာ်န့ၢ်တၢ်, ပှၤဂုာ်န့ၢ်တၢ် ဒီးပှၤမၤန့ၢ်တၢ်တတီတလိၤလၢပှၤဂၤအိၣ်အဃိသတးန့ၣ် တၢ်ဖီၣ်တၢ်ယာ်ဒ်ယံာ်ဒ်ဃံးထီၣ်လီၤ. အဃိသတးန့ၣ် ပမ့ၢ်ပျၢ်လီၤလိာ်သကိးသး တၢ်ဆိၣ်ဂ့ၤဆိၣ်ဝါန့ၣ်ဒီး အဝဲန့ၣ် တၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ် ဒ်ယံာ်ဒ်အါထီၣ်လီၤ. တၢ်အိၣ်မူလၢအလၢပှဲၤဒီးသးစီဆှံန့ၣ်န့ၣ် မ့ၢ်တၢ်အိၣ်မူလၢအဟ့ၣ်နီၤတၢ်ခဲလၢာ်ခဲဆ့ ဒီးဟ့ၣ်လီၤအတၢ်ဆၢကတီၢ်အတၢ်ဂံၢ်တၢ်ဘါလၢဘီမုၢ်တၢ်သးခုကစီၣ်အဂီၢ်အံၤန့ၣ်လီၤ. မ်ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤသိၣ်လိပှၤ လၢအပျဲၢ်အဘီၣ်သ့ၣ်တဖၣ်အံၤန့ၣ် လၢဘူးယဲၢ်ဆံမုၢ်နံၤန့ၣ် လၢထီၣ်ပှဲၤထီၣ်လံ. ဘၣ်ဆၣ်က့န့ၣ်ဒီး အခဲအံၤမၤကစၢ်ယွၤအတၢ်မၤဒ်အံၤဒ်ဒိၣ်ဒ်အါထီၣ်အဃိ လၢပှဲၤကဒီးတၢ်စီဆှံလီၤ. လၢတၢ်န့ၣ်အဃိ ပစံးဘျုးက့ၤနၤလီၤ. ကစၢ်ယွၤဆိၣ်ဂ့ၤက့ၤပှၤ ပတၢ်အိၣ်မူတနံၤဘၣ်တနံၤ တသီဘၣ်တသီ ကလၢပှဲၤအါထီၣ်ဒီးယွၤအတၢ်မုာ်စီဆှံ, ဒီးပကဒုးကပီၤထီၣ်ဟီၣ်ခိၣ်တဘ့ၣ်လၢခရံာ်အဘီအမုၢ်တၢ်သးခုကစီၣ်အဃိကသ့ဒၣ်ဝဲ, ဒီးပသုတမၤခံးဟီၣ်ခိၣ်တဘ့ၣ်လၢတၢ်ဒုးတၢ်ယၤ တၢ်အ့ၣ်လိာ်ဆိးက့လိာ် တၢ်ဂုာ်လီၤဝၢ်လီၤသး တၢ်အဲၣ်လီၤထဲပသးဒၣ်ဝဲတဂ့ၤကသ့န့ၣ် မၤစၢၤဆိၣ်ဝဲခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.